ပှၤတနီၤနီၤထီၣ်သရိာ်စိမိၤတမုာ်ဘၣ်. ပှၤတနီၤနီၤဟးလၢပှၤအါပှၤဂီၢ်အကျါတမုာ်ဘၣ်. ပှၤတနီၤနီၤတၢ်သိၣ်ကထူးကထီဘၣ်အီၤတမုာ်ဘၣ်န့ၣ်လီၤ. တၢ်ဂ့ၢ်အိၣ်ဝဲဒၣ်အါမံၤလၢအထီၣ်သရိာ်စိမိၤတမုာ်ဘၣ်န့ၣ်လီၤ. တၢ်ဂ့ၢ်အိၣ်ဝဲဒၣ်အါမံၤလၢ အဟးလၢပှၤအါဒံအါဂၤအကျါတမုာ်ဘၣ်န့ၣ်လီၤ. တၢ်ဂ့ၢ်အိၣ်ဝဲဒၣ်အါမံၤလၢ တၢ်သိၣ်ကထူးကထီမၤတမုာ်အသးဘၣ်န့ၣ်လီၤ. အါဘျီပှၤသ့ၣ်တဖၣ်အံၤညီနုၢ်မ့ၢ်ဝဲ တဘျီအခါလၢသရိာ်စိမိၤ, တဘျီအခါလၢပှၤစူၢ်က့ၤနာ်က့ၤတၢ်အကျါန့ၣ် အဝဲသ့ၣ်ဘၣ်တၢ်တဲဆူၣ်တဲဆါအီၤ, အဝဲသ့ၣ်ဘၣ်တၢ်ပာ်ဒ့ၣ်ပာ်ကမၣ်အီၤ, အဝဲသ့ၣ်ဘၣ်တၢ်သိၣ်မူသဲမီၢ်အီၤအဃိ အဝဲသ့ၣ်ထီၣ်သရိာ်စိမိၤတမုာ်လၢၤဘၣ်န့ၣ်လီၤ. အါဘျီပှၤသ့ၣ်တဖၣ်အံၤညီနုၢ်မ့ၢ်ဝဲ တဘျီအခါလၢသရိာ်စိမိၤ, တဘျီအခါလၢပှၤစူၢ်က့ၤနာ်က့ၤတၢ်အကျါန့ၣ် အဝဲသ့ၣ်ဘၣ်တၢ်ကွၢ်တလီၤအီၤ, အဝဲသ့ၣ်ဘၣ်တၢ်နံၤဘၣ်ဖးလဲအီၤ, အဝဲသ့ၣ်ဘၣ်တၢ်ထံၣ်အံၣ်ထံၣ်ဆံးအီၤ, အဝဲသ့ၣ်ဘၣ်တၢ်သိၣ်မူသဲမီၢ်အီၤ, ဒီးအဝဲသ့ၣ်ဘၣ်တၢ်ထိၣ်သတြီၤအီၤဒီးပှၤဂုၤပှၤဂၤန့ၣ်လီၤ.